နၤလၢအဂ့ၤ တမူတကိးသ့ၣ်တဖၣ်နီၤ, တနၤညါအံၤ ကပာ်ဖျါထီၣ်ပှၤလၢအဆှၢဃီၤတၢ်မၤဘူၣ်မၤတီၢ်သ့ၣ်တဖၣ်အမံၤနီၤ. ပှၤတိခိၣ်တဂၤန့ၣ်နီၤ လၢကပာ်ဖျါထီၣ်အမံၤန့ၣ် အဝဲဒၣ်ဆှၢဃီၤဝဲဒၣ်စ့ခဲလၢာ်န့ၣ်နီၤ လၢယအိၣ်န့ၣ် 230796 ဘး, 230796 ဘး တၢ်တဒူၣ်အံၤန့ၣ်နီၤ အဝဲဒၣ်အိၣ်ဝဲဒၣ်လၢ Texas Center State နီၤ, တဲဝဲဒၣ်ကန့ၣ် အိၣ်ဝဲဒၣ်လၢ Texas နီၤ. ပှၤလၢအဆှၢဃီၤစ့သ့ၣ်တဖၣ်န့ၣ်နီၤ အမံၤအသၣ်န့ၣ် မ့ၢ်ဝဲဒၣ်ဒ်အံၤ, တိခိၣ်တဂၤန့ၣ်နီၤ စီၤဖိဝ့ မၤစၢၤဝဲဒၣ်တပီၢ်နီၤ လၢ US dollar, ခံဂၤတဂၤန့ၣ် ဝါဘျုးထူ မၤစၢၤဝဲဒၣ်တပီၢ်, သၢဂၤတဂၤန့ၣ် စိကမီၤ မၤစၢၤဝဲဒၣ်တပီၢ်, လွံၢ်ဂၤတဂၤန့ၣ် ရိန့ၢ်ကီၢ် မၤစၢၤဝဲဒၣ်တပီၢ်, ယဲၢ်ဂၤတဂၤန့ၣ် စီၤဒူဒူ မၤစၢၤဝဲဒၣ်တပီၢ်, ဃုဂၤတဂၤန့ၣ် စီၤစဲစဲ မၤစၢၤဝဲဒၣ်တပီၢ်, နွံဂၤတဂၤန့ၣ် မ့ၢ်လး မၤစၢၤဝဲဒၣ်တပီၢ်, ဃိးဂၤတဂၤန့ၣ် အဲၣ်ချ့ မၤစၢၤဝဲဒၣ်တပီၢ်, ခွံဂၤတဂၤန့ၣ် ဒါဂ့ၤ မၤစၢၤဝဲဒၣ် 50, နီၣ်ဂံၢ် 10 န့ၣ် ဘျဲၣ်စ့ မၤစၢၤဝဲဒၣ် 20, 11 န့ၣ် ကီၢ်ဖိ မၤစၢၤဝဲဒၣ် 20, ပှၤလၢအတီခိၣ်ရိၣ်မဲလၢတၢ်ဆှၢဃီၤစ့တဘျီညါအံၤန့ၣ် ဝါဘျုးထူ အဝဲဒၣ်ကဲဝဲဒၣ်ပှၤလၢအတီခိၣ်ရိၣ်မဲ လၢတၢ်ဆှၢဃီၤဝဲဒၣ်ကျိၣ်စ့တဘျီညါအံၤန့ၣ်လီၤ. ဒီးအတမူအတကိးသ့ၣ်တဖၣ်ခဲလၢာ်န့ၣ် 11 ဂၤ ဆှၢဃီၤဝဲဒၣ်စ့ 230796 ဘးဒီး 36 စတၢ်, 36 စတၢ်တခါန့ၣ် တဒိးန့ၢ်ဘၣ်ဘၣ်နီၤ, ဒိးန့ၢ်ဘၣ်ဝဲဒၣ် 230796 ဘး. စ့တခါအံၤန့ၣ် အဝဲဒၣ် ဝါဘျုးထူမၢလီၤဃာ်ယၤလၢတဲဝဲဒၣ် မၢမၤစၢၤဝဲဒၣ်လၢကညီနံၣ်ထီၣ်သီအဂီၢ်န့ၣ် 180,000, 180,000 လၢနံၣ်ထီၣ်သီအဂီၢ်, ကညီနံၣ်ထီၣ်သီအဂီၢ်လၢအူကွဲၤန့ၣ်သုန့ၣ်, ဒီးအစ့န့ၣ်အိၣ်ပိၣ်က့ၤဝဲဒၣ် 50,796 ဘးန့ၣ် အဝဲဒၣ်ဟ့ၣ်လီၤယၤ လၢတၢ်လဲၤတၢ်က့ၤသိပှ့ၤချါပှ့ၤ ဒီးတဲဝဲဒၣ် ခရံာ်အိၣ်ဖျဲၣ်တၢ်ဟ့ၣ်အဂီၢ်န့ၣ်လီၤ. အဃိသတးဒီး စံးဘျုးဘၣ်ဒီပုၢ်ဒီဝဲၢ်လၢ Texas သ့ၣ်တဖၣ်အံၤဒိၣ်မး လၢဆှၢဃီၤဝဲဒၣ် ကညီနံၣ်ထီၣ်သီအဂီၢ်တကးဒံးစ့ၢ်ကီးဘၣ်, ပၣ်ဃုာ်စ့ၢ်ကီးဝဲဒၣ်ခရံာ်အိၣ်ဖျဲၣ်တၢ်ဟ့ၣ်လၢယဂီၢ်စ့ၢ်ကီးန့ၣ်လီၤ. စံးဘျုးစံးဖှိၣ်ဘၣ်သုကိးဂၤဒဲးဒိၣ်မးန့ၣ်လီၤ. ဒီးလၢအဝဲဒၣ် အကတၢၢ်တဂၤတနံၤညါအံၤန့ၣ် အနီၢ်ကီၢ်န့ၣ် ပှၤ Facebook ကစၢ်န့ၣ် ပကိးအမံၤလၢဖုယီၢ်, အတိခိၣ်န့ၣ် ဖုယီၢ်ဒီးအတမူအတကိးန့ၣ် ကိးဝဲဒၣ်လၢ ဝ့ၢ်ဟူရီ South Dakota ကညီဖိသ့ၣ်တဖၣ်, တိခိၣ်န့ၣ် အဝဲဒၣ်ဆှၢဃီၤဝဲဒၣ်စ့န့ၣ် တိာ်ပာ်နီၤ မၢလီၤဃာ်ယၤလၢမၢပှ့ၤန့ၢ်ဝဲဒၣ် ပှၤသုးဖိအခီၣ်ဖံး, ဘၣ်ဆၣ်သနာ်က့ဒီး ပှၤသုးဖိခီၣ်ဖံးန့ၣ် တဲညီလိၤလိၤ ယဟးဃုပှ့ၤန့ၢ်ဂီၤတဘၣ်လၢၤဘၣ်, ပှၤလၢအဆါတၢ်သ့ၣ်တဖၣ်န့ၣ်ဒီး ပှၤတဟဲပာ်လီၤန့ၢ်အီၤခီၣ်ဖံးလၢၤဘၣ်. အဃိသတးန့ၣ်ဒီး ယဃ့ကညးက့ၤဖုယီၢ်နီၤ, ယတဲလၢဝံသးစူၤလီၤ ခီၣ်ဖံးန့ၣ်ဒုး ယဃုန့ၢ်နၤတဘၣ်လၢၤဘၣ်, ဒီးယတဲအီၤ နစ့တခါအံၤန့ၣ် နကဒုးကဲထီၣ်က့ၤလၢ တၢ်မၤစၢၤအကျိၤအကွာ်လၢအဂၤတခါခါခီဧါ, မ့တမ့ၢ်ဘၣ်ခီ ယတဲအီၤလၢ နကမၢယလဲၤဟ့ၣ်လီၤက့ၤမတၤလဲၣ်, ယကလဲၤဆှၢန့ၢ်နၤဒၣ်ဝဲ, ဒီးဖုယီၢ်န့ၣ်အနၢ်လိၤယံၤ အဝဲဒၣ်တဲဝဲဒၣ် မ့မ့ၢ်န့ၣ်ခီမၤဒ်အံၤတဲဝဲ, ခီၣ်ဖံးန့ၣ် ဃုမ့ၢ်တဘၣ်လၢၤဘၣ်ဒီး မၤစၢၤက့ၤဝဲဒၣ် စ့နွံမီယဲၢ်ပီၢ်အံၤန့ၣ်နီၤ ခီပညီန့ၣ် မၤစၢၤက့ၤလၢ ကညီနံၣ်ထီၣ်သီအဂီၢ်န့ၣ် တဲဝဲဒၣ်. အဃိသတးဒီး ယစံးဘျုးစံးဖှိၣ်ဘၣ်အီၤနီၤ အဝဲအံၤန့ၣ်မ့ၢ်ဝဲဒၣ် ဖုယီၢ်ဒီးအတမူအတကိး ပကိးဝဲဒၣ်လၢ ဝ့ၢ်ဟူရီ South Dakota ကညီဖိသ့ၣ်တဖၣ် တိခိၣ်န့ၣ် တိာ်ပာ်လၢကမၤစၢၤဝဲဒၣ် ပှၤသုးဖိအခီၣ်ဖံးပှ့ၤအခိၣ် 30 ဘၣ်ဆၣ်သနာ်က့ဒီး ခီဖျိလၢဃုန့ၢ်က့ၤအီၤတဘၣ်လၢၤဘၣ်. အဝဲစ့နွံမီယဲၢ်ပီၢ်အံၤန့ၣ် ဒုးကဲထီၣ်ကဒါက့ၤလၢတၢ်မၤစၢၤ လၢကညီနံၣ်ထီၣ်သီအဂီၢ်န့ၣ်လီၤ. အဝဲအံၤန့ၣ် စံးဘျုးဘၣ် ကညီဖိ လၢဝ့ၢ်ဟူရီ လၢ South Dakota သ့ၣ်တဖၣ်ဒိၣ်မးန့ၣ်လီၤ. အဃိသတးန့ၣ် တနံၤညါအံၤ စ့မၤဘူၣ်န့ၣ် ဟဲနုာ်ဃီၤဝဲဒၣ် ခံဂၤအဂီၢ် တိခိၣ်တဒူၣ်န့ၣ် ဒ်သိးယတဲမုၢ်ကီးန့ၣ်လီၤ. အဝဲဝါဘျုးထူဒီးအသကိး ခံဒူၣ်တဒူၣ်န့ၣ်ဒီးဖုယီၢ် ဒီးအတမူအတကိးသ့ၣ်တဖၣ်အဃိသတး တနံၤညါအံၤန့ၣ် စ့ဟဲဝဲနုာ်ဝဲဒၣ် လၢကညီနံၣ်ထီၣ်သီအဂီၢ်န့ၣ် 25,500 ပီၢ်, 25,500 ပီၢ်. အဃိသတးဒီးန့ၣ် မဟါန့ၣ် ပစ့န့ၣ် အိၣ်တ့ၢ်က့ၤဝဲဒၣ်လၢယစုပူၤန့ၣ် 676,600 ဘး, 676,600 ဘး. 685 ဘး ပာ်ဖှိၣ်ကဒီးဒီးတနံၤညါအံၤ 200505 ပီၢ်န့ၣ် စ့လၢအိၣ်တ့ၢ်က့ၤလၢယအိၣ်ခဲလၢာ်န့ၣ် 931085 ဘး, 931085 ဘးန့ၣ်လီၤ. အဃိသတးဒီး ပမ့ၢ်တနိးကွံာ် စ့သၢကလီၢ်လၢပဆှၢန့ၢ်သရၣ်ဒိၣ်လွဲဖီဘၣ်န့ၣ် တၢ်တဝီညါအံၤန့ၣ် လၢကညီနံၣ်ထီၣ်သီအဂီၢ်န့ၣ် ပဒိးန့ၢ်ဘၣ်ဝဲဒၣ်တၢ်မၤဘူၣ်ခဲလၢာ်န့ၣ် 3931085 ဘး, 3931085 ဘး အိၣ်က့ၤတစဲးဖိလီၤ. ကထီၣ်ဘးဝဲဒၣ်လွံၢ်ကလီၢ်, အဃိသတးဒီး ယဆိကမိၣ်သးပှၤလၢအအၢၣ်လီၤယၤဒုး အိၣ်တ့ၢ်က့ၤဒံးခံဂၤဒံး အိၣ်တ့ၢ်ခံဂၤဒုး ယဆိကမိၣ်သးဒ်လဲၣ်ဒ်လဲၣ်ဒုး ပစ့မၤဘူၣ်လၢကညီနံၣ်ထီၣ်သီအဂီၢ်တဘျီအံၤဒုး ကထီၣ်ဘးဝဲဒၣ်လွံၢ်ကလီၢ်တီတီ ယဆိကမိၣ်ဒ်န့ၣ်မ့ၢ်နီၤ. ဒီးတခါဒီးစ့တိခိၣ်န့ၣ် ယတဲလၢယကပံးဃာ်စရီ လၢအသီ 20 ဘၣ်ဆၣ်သနာ်က့ဒီး ပှၤကီၣ်ကးဆှၢဃီဒီး အိၣ်ဒံးအိၣ်ဒံးအိၣ်ဒံးဘျီဒီးမၤတဘၣ်လၢၤဘၣ်. ယဆိကမိၣ်သးလၢယကတူၢ်လိာ်ညီ ဘၣ်ဆၣ်သနာ်က့ဒီး မၤစဲၤခံတလၢတဂ့ၤ ယဆိကမိၣ်သး နီၢ် 23 အ 24 အဒုး ပဘၣ်ကရီပံးစရီလီၤ. တၢ် 25 26 န့ၣ် တၢ်အဝဲမိၢ်အိၣ်ပှဲၤအိၣ်န့ၣ် စးထီၣ်လံမ့ၢ်နီၤ. အဃိသတးဒီးန့ၣ်ဒီး ယဆိကမိၣ်သးလၢဒီပုၢ်ဒီဝဲၢ်လၢအသးမ့ၢ်ဒ့ဒီသ့ၣ်တဖၣ် ဆှၢဂ့ၤတဆှၢဂ့ၤကန့ၣ်မ့ၢ် သုမ့ၢ်ဆှၢဃီၤလၢ Western Union မ့ၢ်ဂ့ၤ လၢ RIA မ့ၢ်ဂ့ၤ ယဆိကမိၣ်သးလၢသုဆှၢကချုးဒံး မ့မ့ၢ်သုမၤလၢ bank to bank ခါဒုး တကဲထီၣ်ဘၣ်. ဘၣ်အိၣ်ခိးဖးယံၤဖးထီသၢသီလွံၢ်သီဖဲန့ၣ် ဒ်ခွါအဲၣ်နၤဆှၢဃီၤဝဲ ဘၣ်ခိးပသံးယဲၢ်သီဃုသီညါ အဃိသတးဒီး ယဆိကမိၣ်သးတညီလၢၤဘၣ်. သုမ့ၢ်ဆှၢလၢ bank to bank န့ၣ် မ့ၢ်ဆှၢဘၣ်သးလၢ Western Union လၢ RIA န့ၣ်သ့ဒံး. အဃိသတးဒီးအဝဲအံၤန့ၣ် မ့ၢ်ဝဲဒၣ်စ့မၤဘူၣ်လၢပဒိးန့ၢ်ဘၣ်လၢကညီနံၣ်ထီၣ်သီအဂီၢ် တၢ်တဘျီညါအံၤအတၢ်ပာ်ဖျါန့ၣ်လီၤ. တၢ်ဘျုးလီၤ.